နဲဒၣ်န့ၣ် နကဲပှၤဖီၣ်စ့ဒ်လဲၣ်တကလုာ်လဲၣ်. မ့ၢ်နကဲ spender ပှၤသူစ့ဧါ, မ့ၢ်နကဲ saver ပှၤစုၣ်စ့ဧါ, မ့ၢ်နကဲ multiplier ပှၤမၤအါထီၣ်စ့ဖိဧါ, မ့တမ့ၢ်ဘၣ်န့ၣ် မ့ၢ်န disinterested ခီဧါ, မ့ၢ်နသးတအိၣ်စ့ဘၣ်, လွံၢ်ကလုာ်တကလုာ်. ယိဖိနီၢ်မ့ၢ်နီၤ, တနံၤညါအံၤ ယအဲၣ်ဒိးတဲဘၣ်ဃး နမ့ၢ်ပှၤဖီၣ်စ့ဒ်လဲၣ်တကလုာ်လဲၣ်. ယအဲၣ်ဒိးတဲန့ၣ် ပှၤကညီန့ၣ်အိၣ်လွံၢ်ကလုာ်, အကလုာ်အါန့ၢ်လွံၢ်ကလုာ်ဒံး, ဘၣ်ဆၣ်သနာ်က့သ့ၣ်ဂ့ၤ တၢ်လွံၢ်ကလုာ်န့ၣ် ပနၢ်ဟူဘၣ်အါကတၢၢ်လီၤနီၤ. တၢတကလုာ်န့ၣ် ကဲဝဲဒၣ် spender ပှၤသူစ့, ခံတကလုာ်န့ၣ် အကဲဝဲဒၣ် saver ပှၤစုၣ်စ့, သၢတကလုာ်ကလုာ်န့ၣ် ဟီဒုန့ၣ် ကဲဝဲဒၣ် multiplier ပှၤလၢအမၤအါထီၣ်စ့, မၤပှၢ်ထီၣ်စ့, လွံၢ်တကလုာ်န့ၣ် အအိၣ်စ့ပှၤတဖှဲးအံၤန့ၣ် ပှၤတဒူၣ်အံၤဟီဒုန့ၣ် ကိးဝဲဒၣ်လၢ disinterested, ပှၤဒူၣ်အံၤန့ၣ် သးတအိၣ်စ့ဘၣ်. ပကတဲဆိလၢ spender ပှၤသူစ့တကလုာ်အံၤ, ပှၤလၢအသူစ့မုာ်တဒူၣ်န့ၣ်ဟီဒုန့ၣ် စ့မ့ၢ်ဟဲတဘးန့ၣ် အဝဲသ့ၣ်သူဝဲ, အတၢ်ဘၣ်သူန့ၣ်အိၣ်မးမးလီၤ, အဟးပှ့ၤတၢ်မုာ်, အဟး shopping မုာ် မ့ၢ်ဧါနီၤ, အဟးဟ့ၣ်တၢ်မုာ်, ပှၤဒူၣ်န့ၣ် အသူစ့ ကၠါမးနီၤ, အအဲၣ်တၢ်သူစ့, အမ့ၢ်ကလဲၤပှ့ၤဘၣ်တၢ်သဲး, အမ့ၢ်ကသူဘၣ်စ့သဲးန့ၣ် အသူၣ်ပိၢ်သးဝးထီၣ်ယဲန့ၣ်မးနီၤ, အဝဲန့ၣ်န့ၣ် spender, တၢ်လၢ spender န့ၣ် အတၢ်ဂ့ၤတၢ်ဝါအိၣ်စ့နီၤ, တဘၣ်လိၣ်ဆိကမိၣ်တဂ့ၤ, သနာ်က့အ negative ဒုးအိၣ်မးနီၤ, လၢအ negative ဟီဒုန့ၣ်မးနီၤ, စူးစ့တန့ၢ်ဘၣ်န့ၣ်နီၤ, တဘျီတခီၣ်န့ၣ်န့ၣ် အစ့န့ၣ် မၤတဘၣ်လီၤဒံးဘၣ်, အကမၣ်န့ၣ်ထီၣ်လံ ကဲထီၣ်သး အ credit card န့ၣ်ထီၣ်လံ ကဲထီၣ်သးကန့ၣ်သ့မးနီၤ, အဝဲန့ၣ် spender, အဝဲဒၣ် မ့မ့ၢ်လၢအ positive ဟီဒုန့ၣ် ပှၤတဒူၣ်န့ၣ်န့ၣ် အဝဲ န့ၢ်သူဘၣ်စ့မးနီၤ, အန့ၢ်ဘၣ်တၢ်သူၣ်ဖှံသးညီလၢအသူဘၣ်စ့, သနာ်က့အဒုးကၢ်သးယတဲန့ၣ် ဖဲကန့ၣ်န့ၣ် ခီဖျိလၢအန့ၢ်ဘၣ်တၢ်သူၣ်ဖှံသးညီတစိၢ်တလီၢ်အဃိန့ၣ် အဒ့ၣ်ကမၣ်ထီၣ်ဒီးကဲထီၣ် stress အါထီၣ်သ့မးနီၤ, နမ့ၢ်ကဲပှၤကညီလၢ spender န့ၣ် နကဘၣ်ဃုနဆိပှၤလၢ စူးစ့မုာ်တဂၤမးနီၤ, အဝဲနမ့ၢ်ကဆီဟံၣ်ဆီဃီန့ၣ် နမ့ၢ်ဆီဟံၣ်ဆီဃီပှၤလၢအစူးစ့မုာ်တဂၤန့ၣ် အက balance နၤဒိၣ်ထီၣ်နီၤ, မ့တမ့ၢ်နကဘၣ်မ့ၢ်ပှၤလၢ multiplier ပှၤလၢအဝဲဒၣ် ဟဲက့ၤကၠီၤစ့လၢဟံၣ်အါအါန့ၣ်မးန့ၣ် အကကးလီၤသးဒီးနၤမးနီၤ, အဃိန့ၣ်န့ၣ် spender န့ၣ် အဝဲဒၣ်မ့ၢ်ပီၢ်လီၤသးဒီး spender ဒီး အဝဲန့ၣ်တၢ်ကီတၢ်ခဲဘၣ်ယဲလီၤနီၤ. ခံကလုာ်တကလုာ် ပှၤဖီၣ်စ့ခံကလုာ်တကလုာ်ဟီဒုန့ၣ် saver, တၢ်လၢ saver န့ၣ်ဧါ အဝဲ စူးစ့သ့မး စူးစ့မုာ်မးနီၤ, စူးစ့န့ၢ်မး အတၢ်ဂ့ၤတၢ်ဝါအိၣ်က့မးနီၤ, အတၢ် negative အတၢ်တဂ့ၤတဝါဘၣ်ဒီးအိၣ်က့မးနီၤ, အတၢ်ဂ့ၤတၢ်ဝါဟီဒုန့ၣ် အဝဲစူးစ့န့ၢ်မးနီၤ, အတမၤလၢာ်ဂီၤစ့ဘၣ် အစူးစ့န့ၢ်, မ့မ့ၢ်လၢအ negative ဟီဒုန့ၣ် တဘျီတခီၣ်န့ၣ် အသးပ့ၤနီၣ် enjoy ဝဲဒၣ်တၢ်လၢအမိၣ်န့ၢ်သးလီလၢတၢ်အိၣ်မူပူၤသ့ၣ်တဖၣ်န့ၣ် အထုးယံာ်ထုးနီၣ်ဝဲယံာ်တလၢအါတလၢမးနီၤ, အတဒိးန့ၢ်ဘၣ်ဝဲဒၣ်တၢ်လၢ အတဒိးန့ၢ် enjoy ဘၣ်ဝဲဒၣ်တၢ်လၢအသးလီဘၣ် ခီဖျိလၢ အသူစ့သးတတိာ်ဘၣ်အဃိန့ၣ် အမ့ၢ်သူစ့ဒီးအ feel guilty မးနီၤ, အဃိန့ၣ် ပှၤလၢ ကဲဝဲဒၣ် saver န့ၣ် ဘၣ်ပလီၢ်သးတၢ်တခါန့ၣ်နီၤ. သၢတကလုာ်ဟီဒုန့ၣ် multiplier, မ့မ့ၢ်ပှၤလၢ multiplier ခီန့ၣ် ပှၤမၤအါထီၣ်စ့ ပှၤမၤပှၢ်ထီၣ်စ့ ပှၤတကလုာ်န့ၣ် နကထံၣ်န့ၣ် ဖံးအီၣ်မၤအီၣ်တၢ်ဘၣ်ဂ့ၤမး, ပှၤမၤသ့တမံၤ အဝဲမၤသ့တမံၤ အဝဲမၤသ့လၢန့ၣ်တမံၤ အဝဲမၤသ့လၢတမံၤ, idea န့ၣ် အိၣ်မးမးလီၤလၢအကဘၣ်ဃုစ့ဒ်လဲၣ် မၤအါထီၣ်အစ့ဒ်လဲၣ်န့ၣ်နီၤ, ပှၤတဖှဲးန့ၣ် နကထံၣ်ဝဲသ့ၣ်လၢန့ၣ်လၢန့ၣ် မၤတၢ်လၢ အကလုာ်ကလုာ်မးနီၤ, အဝဲပၣ်ဃုာ်တၢ်လၢအကလုာ်ကလုာ်, ဒီးန့ၣ် အဝဲဃုစ့သ့မး ပှၤတဖှဲးနီၤ, အဝဲဒၣ် multiplier န့ၣ် အတၢ်ဂ့ၤတၢ်ဝါ အိၣ်အါမးမးနီၤ, အတၢ်တဂ့ၤတဝါဘၣ်န့ၣ်မးနီၤ, အ idea ဟီဒုန့ၣ်လၢ အကဘၣ်မၤအါထီၣ်စ့န့ၣ် အိၣ်အါမ့ၢ်ဧါနီၤ, အဃိန့ၣ် အစ့တဘျီတခီၣ်န့ၣ် အဝဲတရံးဝဲမးမးဘျီန့ၣ် လၢအနီၢ်ကစၢ်က enjoy အဂီၢ်န့ၣ် စှၤမးနီၤ, သနာ်က့မ့ၢ်ကွၢ်လၢ long term ဟီဒုန့ၣ် ပှၤတဒူၣ်န့ၣ် အမၤအါထီၣ်စ့သ့မးမးနီၤ, မ့မ့ၢ်လၢ အတၢ်ဂ့ၤတၢ်ဝါဟီဒ်န့ၣ် အမၤအါထီၣ်စ့သ့န့ၣ် အစ့န့ၣ်တအိၣ်န့ၢ်နၤလီၢ်လီၢ်ဘၣ်. ပှၤဒ်န့ၣ် successful မးမ့ၢ်နီၤ. ပှၤလၢအကဲ multiplier ပှၤလၢအမၤအါထီၣ်စ့သ့န့ၣ် ပှၤဒ်န့ၣ်အါကဲ multiplier အဝဲဒၣ်အမၤအါထီၣ်အစ့န့ၣ် အစ့န့ၣ်တအိၣ်လီၢ်လီၢ်ဘၣ် အတၢ်အိၣ်မူန့ၣ်တအိၣ်လီၢ်လီၢ်ဘၣ်မ့ၢ်နီၤ. အဝဲဒၣ်သနာ်က့ ကၠီသီယတဲဖဲကန့ၣ် အ negative တမံၤန့ၣ်ဟီဒ်န့ၣ်လၢ အဝဲ loan အ risk မ့ၢ်နီၤ အ loan ထူဝဲဒၣ်တခါဝံၤတခါဘျီန့ၣ် တဘျီခီန့ၣ် အက enjoy အဂီၢ် အဟံၣ်ဖိဃီဖိအဂီၢ်န့ၣ် အစ့တအိၣ်လၢၤဘၣ် အစ့လၢအက enjoy အဂီၢ်တအိၣ်လၢၤဘၣ်သ့မ့ၢ်နီၤ. အဃိန့ၣ် နမ့ၢ်ကဲပှၤလၢ multiplier န့ၣ် နဘၣ် balance လီၤနနီၢ်ကစၢ်သးစ့နီၤ. မ့မ့ၢ်လၢ လွံၢ်တကလုာ်လၢယအဲၣ်ဒိးတဲန့ၣ် ပှၤလၢအ disinterested မ့ၢ်နီၤ ပှၤလၢအတသးအိၣ်စ့ဘၣ် တစ့ဝံၤစါစ့ဘၣ် တအဲၣ်ဒိးကနၣ်ဃုာ်ဘၣ် တအဲၣ်ဒိးပာ်သဲးဘၣ် ပှၤရှဲန့ၣ်အိၣ်ဒီးခွဲးစ့ ပှၤ relationship ဒီးစ့န့ၣ် လၢအနီၢ်ဆံးခါမ့ၢ်ဂ့ၤ အဒိၣ်ထီၣ်ခါမ့ၢ်ဂ့ၤ အဟံၣ်ဖိဃီဖိန့ၣ် ဘၣ်သ့ၣ်အ trauma ကအိၣ်ဒီးကျိၣ်စ့တမံၤမံၤ အဃိန့ၣ် ပှၤလွံၢ်ကလုာ်တကလုာ်န့ၣ် အသးတအိၣ် တဘၣ်သးမၤပာ်သဲးသးလၢစ့ဘၣ်န့ၣ်နီၤ. လၢဟံၣ်လၢဃီန့ၣ် ပှၤဟ့ၣ်တၢ်ပှ့ၤမ့ၢ်ဝံၤလၢာ်န့ၣ် ဝံၤလီၤ အဝဲတစ့ဝံၤစါဘၣ် တဃ့တၢ်ဘၣ်ယဲန့ၣ်မ့ၢ်နီၤ. ပှၤတဖုန့ၣ် အတဘၣ်သးဖီၣ်ဃုာ်စ့ယဲဘၣ်နီၤ. အဃုစ့မ့ၢ်န့ၢ်ဒၣ်လဲာ်န့ၣ် အဝဲအးလၢအဝဲဒၣ်အ partner လၢ အသးသမူတံၤသကိးအအိၣ်လီၤ. ပှၤတဖုန့ၣ် ပှၤတဖုအံၤန့ၣ် အတၢ်ဂ့ၤတၢ်ဝါတမံၤန့ၣ်ဟီဒ်န့ၣ် လၢအတၢ်ဆိကမိၣ်တၢ်ကိၢ်တၢ်ဂီၤဘၣ်ဃးလၢကျိၣ်စ့န့ၣ် ကအိၣ်စှၤ ဘၣ်ဆၣ်သနာ်က့ဟီဒ်န့ၣ် အတၢ်ဘၣ်ယိၣ်တမံၤဟီဒ်န့ၣ် ကဲထီၣ်ဝဲဒၣ် တၢ်လီၤဘၣ်ယိၣ်လၢအဂီၢ်သ့မ့ၢ်နီၤ. အ partner ပှၤလၢအသးသမူတံၤသကိးတဂၤန့ၣ် မ့ၢ်သ့ၣ် support ဒီးအီၤ မ့ၢ်ဧါနီၤ မ့တမ့ၢ်ဘၣ်ဒ်န့ၣ် အမ့ၢ်လဲၤပူၤကွံာ်န့ၣ် အီၤန့ၣ် ဘၣ်သ့ၣ်သ့ၣ် အကဘၣ်ဂဲၤဆၢထၢၣ်လၢအကစၢ်ခီၣ်န့ၣ် ကကီဝဲမ့ၢ်ဧါနီၤ. နမ့ၢ်ကဲပှၤလၢအတစ့ဝံၤစါစ့ဘၣ်န့ၣ် နဘၣ်ပလီၢ်သး တၢ်တမံၤန့ၣ်မ့ၢ်နီၤ. လၢနမ့ၢ်ဘၣ်မုၢ်တနံၤ နမ့ၢ်ဘၣ်ဆၢထၢၣ်လၢနကစၢ်ခီၣ်န့ၣ် နဘၣ်ကီဘၣ်ခဲသ့နီၤ. အဃိန့ၣ်န့ၣ် နဘၣ် balance လီၤနနီၢ်ကစၢ်သး နဲဒၣ်န့ၣ် နကဲပှၤဖီၣ်စ့ဒ်လဲၣ်တကလုာ်လဲၣ်. မ့ၢ်နကဲ spender ပှၤသူစ့ဧါ, မ့ၢ်နကဲ saver ပှၤစုာ်စ့ဧါ, မ့ၢ်နကဲ multiplier ပှၤမၤအါထီၣ်စ့ဖိဧါ, မ့တမ့ၢ်ဘၣ်န့ၣ် မ့ၢ်န disinterested ခီဧါ, မ့ၢ်နသးတအိၣ်စ့ဘၣ်, လွံၢ်ကလုာ်တကလုာ်န့ၣ် နကဲပှၤဖဲလဲၣ်တကလုာ်လဲၣ်. က့ၤဆိကမိၣ်ထံဧါနီၤ.